Hello, ဂီၤနံၤဟါလၢအဂ့ၤကိးဒံကိးနီၢ်ဂၤဒဲး, တနံၤညါအံၤဟီန့ၣ် ပကဟ့ၣ်နီၤဟ့ၣ်ခီ share ပျးအါထီၣ်ဝဲဒၣ် ဘၣ်ဃးဝဲဒၣ်ဒီး တၢ်သူတၢ်သၣ်လၢအဝဲနအီၣ်ဒီးအမၤဂ့ၤထီၣ်နသွံၣ်သ့ၣ်တဖၣ်နီၤ, တၢ်အီၣ်တၢ်အီလၢအဝဲနအီၣ်ဒီးမၤဂ့ၤထီၣ်နသွံၣ်သ့ၣ်တဖၣ်, ဒီးလၢမဟါကၢၣ်တနွံန့ၣ် ယတဲဝဲဒၣ်ဘၣ်ဃးဝဲဒၣ်ဒီးအဝဲ တၢ် ဘၣ်ဃးဒီးတၢ်သွံၣ်နီၤ, ပဘၣ်ထိၣ်ကွၢ်သွံၣ်, သွံၣ်န့ၣ်အဝဲဒၣ်မ့ၢ်စ့ၢ်ကီးတၢ်လၢအရ့ဒိၣ်တမံၤနီၤ, တၢ်လၢသွံၣ်န့ၣ် အဝဲ အလဲၤဝဲဒၣ်လၢနမိၢ်ပှၢ်ပူၤဒီတဂၤလီၤ. အဃိန့ၣ်ဒီး ဒ်သိးနသွံၣ်န့ၣ် မ့ၢ်အိၣ်ဆူၣ်အိၣ်ချ့ မ့ၢ်ကဆှဲကဆှီ ဒီးမ့ၢ်ဂ့ၤန့ၣ် နတၢ်အိၣ်ဆူၣ်အိၣ်ချ့န့ၣ်ဂ့ၤလီၤ. တၢ်လၢနသွံၣ်န့ၣ်ဘၣ်မနုၤအဃိလဲၣ်, အလဲၤဝဲဒၣ်လၢနမိၢ်ပှၢ်ပူၤန့ၣ် လဲၤဒၣ်လၢနခိၣ်နူာ်ပူၤလဲၤက့ၤ, လဲၤဝဲဒၣ်လၢနစုနခီၣ်န့ၣ်လဲၤက့ၤ, လဲၤလၢနသူၣ်နသးနကလံၤကမီန့ၣ်လဲၤက့ၤ, လဲၤလၢနစုဒ့ခီၣ်ဒ့ တုၤလၢစုနၢကၠီခီၣ်နၢကၠီ တုၤလၢမဲာ်ချံန့ၣ် နသွံၣ်န့ၣ်လဲၤခဲလၢာ်လီၤ. နသွံၣ်မ့ၢ်အိၣ်ဆူၣ်အိၣ်ချ့ နသွံၣ်မ့ၢ်ကဆှဲကဆှီ ဘျီန့ၣ်ကဲဝဲဒၣ်ဒ်သိးလၢအကဲဝဲ နတၢ်အိၣ်ဆူၣ်အိၣ်ချ့န့ၣ်ဂ့ၤလီၤနီၤ. အဃိန့ၣ်ဒီး တနံၤညါအံၤဟီန့ၣ် ဒ်သိးယတဲတ့ၢ်လီၤ, ပကမၤလိဝဲဒၣ် ဘၣ်ဃးဝဲဒၣ်ဒီးတၢ်သူတၢ်သၣ် တၢ်အီၣ်တၢ်အီလၢအဂ့ၤဝဲဒၣ်လၢ အမၤဂ့ၤထီၣ်သွံၣ် အဒုးအိၣ်ဆူၣ်အိၣ်ချ့ဒၣ်သွံၣ်နီၤ. အဃိန့ၣ်ဒီးအကဲစ့ၢ်ကီး တၢ်သ့ၣ်ညါ တၢ်ဟ့ၣ်တၢ်သ့ၣ်ညါနၢ်ပၢၢ်တခါ, ဒီးအမ့ၢ်စ့ၢ်ကီး တၢ်မၤလိသ့အါထီၣ်သးဘၣ်ဃးဒီးတၢ်သူတၢ်သၣ်, ဒီးလၢအဂ့ၤလၢတၢ်မနုၤမနုၤအဂ့ၢ်အကျိၤတခါနီၤ. ကဲ ခဲအံၤဒီးပကလဲၤကွၢ်ဒီးသကိး. နီၣ်ဂံၢ် 1 န့ၣ် apple, တၢ်လၢ apple န့ၣ် ပှၤကညီကိးလၢ apple စ့ၢ်ကီးလီၤနီၤ. တၢ်လၢ apple န့ၣ် အဝဲဒၣ်ဂ့ၤဝဲဒၣ်လၢ နသွံၣ်အဂီၢ်နီၤ. အကဲဒၣ်အဆီၣ်ထွဲမၤစၢၤဝဲဒၣ်နသွံၣ် ဒ်သိးလၢနသွံၣ် ကအိၣ်ဆူၣ်အိၣ်ချ့ ဒီးမၤဂ့ၤထီၣ်ဝဲနသွံၣ်, မ့ၢ်တၢ်သူတၢ်သၣ်လၢအမၤဂ့ၤထီၣ်နသွံၣ်တကလုာ်နီၤ. နီၣ်ဂံၢ် 2 နီၤ, နီၣ်ဂံၢ် 2 န့ၣ် number 2, banana, banana, banana န့ၣ် ပှၤကညီကိးလၢတကွံသၣ်နီၤ. တၢ်လၢတကွံသၣ်န့ၣ် အဝဲဒၣ်ဂ့ၤဝဲဒၣ်လၢ အမၤဂ့ၤထီၣ်နသွံၣ်နထံ, အဆီၣ်ထွဲမၤစၢၤဝဲဒၣ်နသွံၣ်ဒ်သိးလၢ နသွံၣ်ကအိၣ်ဆူၣ်အိၣ်ချ့အဂီၢ်နီၤ. တၢ်လၢနသွံၣ်မ့ၢ်အိၣ်ဆူၣ်အိၣ်ချ့အဂီၢ်ဘျီန့ၣ် နီၢ်ကစၢ်ဒၣ်နဲ အိၣ်ဆူၣ်အိၣ်ချ့လီၤနီၤ. နီၣ်ဂံၢ် 3, နီၣ်ဂံၢ် 3 န့ၣ် bean, bean, bean န့ၣ် အကဲဝဲဒၣ် ပထီၣ်ချံတကလုာ်လီၤ, ပဲချံတကလုာ်လီၤ. ဒီးအမ့ၢ်စ့ၢ်ကီး တၢ်ချံတၢ်သၣ်တကလုာ်လၢကဲဝဲဒၣ် အမၤဂ့ၤထီၣ်နသွံၣ်နထံနီၤ, မၤအိၣ်ဆူၣ်အိၣ်ချ့ထီၣ်နသွံၣ်နထံနီၤ. နီၣ်ဂံၢ် 4, နီၣ်ဂံၢ် 4 န့ၣ် beets, number 4, beets, beets န့ၣ် ပှၤကညီကိးလၢ beet က့လီၤ, beet အတံၢ်နီၤ. အဝဲအိၣ်ဒၣ်အတံၢ် မၤသးအဝဲဒၣ်တံၢ်လၢဟီၣ်ခိၣ်လာ်ကဲးကဲး, ဒီးတၢ်သူတၢ်သၣ်တကလုာ်, တၢ်သူတၢ်သၣ်တမ့ၢ်ဘၣ်, ဒီးမၤသးဒ်သိးတၢ်တံၢ်တကလုာ်အံၤဟီန့ၣ် နီၣ်အသံသိအန့ၣ်လီၤနီၤ. နီၣ်အသံသိအန့ၣ်, ဒီးတၢ်အီၣ်တကလုာ်န့ၣ် အဂ့ၤစ့ၢ်ကီးလၢ နသွံၣ်ကဂ့ၤထီၣ်အဂီၢ်, ဒုးအိၣ်ဆူၣ်အိၣ်ချ့ထီၣ်နသွံၣ်နီၤ. နီၣ်ဂံၢ် 5 နီၤ, နီၣ်ဂံၢ် 5, number 5, dark chocolate, dark chocolate. တၢ်လၢ dark chocolate ဒီး အဝဲဒၣ်ပကိးလၢ chocolate လၢ အယီၢ်ပှၢ်တကလုာ်နီၤ, အယီၢ်ဃၣ် အယီၢ်သူတကလုာ်နီၤ. အဃိန့ၣ်ဒီး chocolate လၢအယီၢ်သူ ယီၢ်ဃၣ်တကလုာ်အံၤန့ၣ်နီၤ, အဝဲအဂ့ၤစ့ၢ်ကီးလၢအမၤဂ့ၤထီၣ်နသွံၣ်, မၤအိၣ်ဆူၣ်အိၣ်ချ့ထီၣ်နသွံၣ်နီၤ. နီၣ်ဂံၢ် 6, number 6, garlic, garlic. ဒီးတၢ်လၢ garlic န့ၣ် အကဲဝဲဒၣ် ပသွဲဝါနီၤ. တၢ်လၢပသွဲဝါန့ၣ်နီၤ အဝဲမၤဂ့ၤထီၣ်စ့ၢ်ကီးနသွံၣ်နထံ, မၤအိၣ်ဆူၣ်အိၣ်ချ့ထီၣ်စ့ၢ်ကီးနသွံၣ်နထံနီၤ. အဝဲမ့ၢ်တၢ်လၢဒုးအိၣ်ဆူၣ်အိၣ်ချ့နသွံၣ်နထံဒီး ပအီၣ်ဂ့ၤကိးဆၢကတီၢ်ဒဲးလီၤ. ဖဲပဖီအီၣ်တၢ်ဆၢကတီၢ်မ့ၢ်ဂ့ၤ, ဖဲပှၤအီၣ်သံသိမ့ၢ်ဂ့ၤန့ၣ်ခဲလၢာ်လီၤနီၤ. နီၣ်ဂံၢ် 7, number 7, kiwi, kiwis, kiwis န့ၣ် ပှၤကညီကိးလၢ kiwi သၣ်လီၤနီၤ. တၢ်လၢ kiwi သၣ်န့ၣ် အဂ့ၤဝဲဒၣ်လၢ သွံၣ်အဂီၢ်နီၤ, မၤအိၣ်ဆူၣ်အိၣ်ချ့ထီၣ်သွံၣ်, ဒီးမၤဂ့ၤထီၣ်သွံၣ်, ဒီးပှၤအီၣ်သံသိသ့လီၤနီၤ, ပှၤအီၣ်သံသိဒ်သိးတၢ်သူတၢ်သၣ်အဂၤသ့လီၤ. နီၣ်ဂံၢ်ဃိး number 8 နီၣ်ဂံၢ်ဃိးန့ၣ် အကွဲးဝဲဒၣ်လၢ nut and seed ဒီးအကဲဒၣ်လၢ nut ဂီၤဒီးကဲဒၣ်ဒ်သိးလၢတၢ်သူတၢ်သၣ် nut တကလုာ်န့ၣ် အိၣ်ဒီးအချံလၢအဝံၣ်သိဝံၣ်သိ တခါန့ၣ်နီၤ, ဒ်သိးလၢ peanut မ့ၢ်ဂ့ၤ walnut မ့ၢ်ဂ့ၤ ပှၤကိးလၢ nut လဲလဲလီၤနီၤ, coconut မ့ၢ်ဂ့ၤ nut လီၤ, အကိးပဝံၣ်သိနီၤ. အဃိန့ၣ်ဒီး ဒ်သိးလၢအဝဲတၢ်ချံ seed တၢ်ချံဟီဒ်ကဲဝဲဒၣ်ဒ်သိးလၢ အဝဲ တၢ်လၢတၢ်ချံအဝံၣ်သိတခါ, တၢ်ချံနာ်က့အါတက့ၢ်လၢအဝံၣ်သိလီၤ. အဃိန့ၣ် တၢ်ချံတၢ်သူတၢ်သၣ် nut တခါန့ၣ်ခါန့ၣ် ကဲဝဲဒၣ်ဂ့ၤဝဲဒၣ်လၢ မၤဂ့ၤထီၣ်သွံၣ်နီၤ. နီၣ်ဂံၢ်ခွံနီၤ, နီၣ်ဂံၢ်ခွံ number 9, နီၣ်ဂံၢ်ခွံန့ၣ် မ့ၢ်ဝဲဒၣ် pear ဒီးပှၤကညီကိးစ့ၢ်ကီးလၢ pear သၣ်လီၤနီၤ. Pear သၣ်န့ၣ် အဂ့ၤဝဲဒၣ်လၢ သွံၣ်အဂီၤစ့ၢ်ကီး, အဝဲမၤဂ့ၤထီၣ်နသွံၣ်, မၤအိၣ်ဆူၣ်အိၣ်ချ့ထီၣ်နသွံၣ်. ပမ့ၢ်လဲၤပှ့ၤအီၤတၢ်လၢဆဲးပူၤဒီး ပပှ့ၤအီၤသ့ကိးဆၢကိးကတီၢ်ဒဲးလီၤ, အပှ့ၤတဒိၣ်ကဲၣ်ဆိးဘၣ်နီၤ. နီၣ်ဂံၢ် 10 number 10, နီၣ်ဂံၢ် 10 န့ၣ် ကလီၤဝါကိးလၢ spinach, spinach, တၢ်လၢ spinach န့ၣ် ပှၤကညီကိးလၢ spinach အဒိးလီၤ. Spinach အဒိးန့ၣ် အဂ့ၤဝဲဒၣ်လၢ အမၤဂ့ၤထီၣ်နသွံၣ်, မၤအိၣ်ဆူၣ်အိၣ်ချ့ထီၣ်နသွံၣ်, မၤအိၣ်ဆူၣ်အိၣ်ချ့နီၢ်ခိနီၢ်ကစၢ်နီၤ.